ဒိၣ်တဂံၢ်ဝဲဆၣ်က့ၤလီၤအဲၣ်မး, ကဲ, တၢ်ဝဲကညီန့ၣ် တလိၣ်လိၣ်တၢ်ဂံၢ်ဘၣ် ယတဲနၤ ယဖိသၣ်မုၣ်န့ၣ် အိၣ်ပၢဂၤလဲၣ်န့ၣ်, အိၣ်ဝဲဂၤ 10 န့ၣ် ခဲလၢာ်ခဲဆ့န့ၣ်နီၤ, ယတကွၢ်လိၣ်ဒိၣ်တၢ်ဂံၢ်ဘၣ်, ယကွၢ်လၢအသးဂ့ၤလီၤ. ဒီး တၢ်တခါန့ၣ်လီၤမး, အဝဲအရ့ဒိၣ်ကတၢၢ်, ဟီၣ်ခိၣ်ချၢ, နအဲၣ်ဒိးလီၤကီနဖိသၣ်မုၣ်က့ၤ နအိၣ်ဒၣ်ညါတဘၢဘၢ နကွၢ်န comment စုမဲာ်န့ၣ်, တၢ်တဘၢတၢ်ဟိနၢၤ နကွၢ်န့ၣ် ပယိၤဒူသ့ၣ်ဖးထီသ့ၣ်ဒိၣ်တၢ်ဂ့ၤ ပယိၤဒူဒိၣ်တၢ်ဂ့ၤမး ပယိၤဒူယမ့ၢ်အတဲ ပ comment ရၢယၤ ပကပာ်ထီမ့ၢ်ဧါ, ပကသဲၣ်စူအီၤမး, တၢ်အ့ၣ်လီၤမ့ၢ်က့ၤထီၣ်ပဆူမဲာ်သၣ်ဘျီၣ်မး, အကွဲးဘၣ်ဒိၣ်န့ၣ်, မ့ၢ်ဘၣ်နဖိသၣ်မုၣ် အခံကိၣ်တထံၣ်ဒီး ဖျိဘၣ်, ဘၣ်တပျၢ်ဖုးလၢအဘီပာ်ထံၣ်ဝဲန့ၣ် လွဲက့ၤတက့ၢ်ဖဲန့ၣ်, လၢဂၤဃုနတၢ်အဲၣ်တီဒီး နအိၣ်မူဝဲဘ့ၣ်မူဒီး ယနကွၢ်ဒ်အဲၣ်ဒီး တၢ်အဲၣ်တီန့ၣ် ယတဃုနီတဘျီဘၣ် ယတၢ်အိၣ်မူန့ၣ်, ဒီးပကဃုန့ၢ်နၤမး ပကဃုန့ၢ်နၤယဲန့ၣ် နအိၣ်ဝဲဘ့ၣ်မူဒီး ယနလီၢ်ကီဒီး နအိၣ်ဒၣ်ဘူရူဘါရါလၢနဟၢဖၢဖးဒိၣ်တဖျၢၣ်ဒီး နခီၣ်စုဘဲခီၣ်ဘဲ နကွၢ်ဒ် လၢပှၤကညီန့ၣ် တဲဒၣ် တလိၣ်လၢအဒိၣ်တၢ်ဂ့ၤဘၣ်, လိၣ်လၢအတဲဂ့ၤလီၤ, လိၣ်လၢအတဲဒီးကဘၣ်ဂ့ၤယဲ တၢ်ပာ်သူၣ်ပာ်သးဒီးကဘၣ်စ့ယဲ, အမ့ၢ်လီၤဂာ်ယၤဘၣ်လံအလီၤကီ မ့ၢ်လီၤဂာ်ဆၢသနာ်ဒုးဝဲဒီးဆိကမိၣ်, မ့ၢ်ကၢၢ်သံအသးလၢခီနီဘိဒီး ပှၤအိၣ်အီၣ်ခီနီနီတဂၤလၢၤဘၣ်, ဒီးလၢအိၣ်တဒံးအီၤဒီး, ဒီးအကၠီဧၢ, ဒီးလၢယၤအိၣ်တဒံးဒီး လဲၤအီၣ်မ့ၤလၢယဟံၣ် နလဲၤအံၣ်ဆါပၠး နလဲၤအီၣ်ပၠး ယတန့ၢ်သၣ်နတဲ နကစံၣ်ပှ့ၤယၤရ့းစလၢလၢအလၢဘၣ်ဒံးဘၣ်လီၤ နတစံၣ်ပှ့ၤယၤ နမဲာ်သၣ်ဃံဘၢန့ၣ်ကပှ့ၤနၤ, လၢလၢကပှ့ၤနၤ ပှၢ်ပြၢထံဖဲတၢ်လီၢ်ဝံၤလီၤမ့ၢ်ယဲ, နဆိကမိၣ်ပှၤထီမါလၢညါဒိၣ်တၢ်တဂၤဒီး ဒိၣ်တၢ်ဂ့ၤ, ဒိၣ်တၢ်ဂ့ၤန့ၣ် မ့ၢ်ဒ်နကွၢ်အံၤ, အံၤထံအံၤ ထံလီၤတမီၢ်အံၤနီၤ လၢဖျါထီၣ်နထံဧါ, မ့ၢ်နၤယၤမ့ၢ်ဖုလီၤဖဲတၢ်လီၢ်အံၤ ထံပှဲၤထီၣ်ဖဲတၢ်လီၢ်အံၤလဲၣ် တုၤလၢတိာ်ခိၣ်ထီၣ်လံ မ့ၢ်တဝၤမ့ၢ်ဖုလီၤဒုး, ပျူၤဒုး, လၢညါကိာ်ပူၤန့ၣ်, ကဲထီၣ်ညါဆၣ်ဝဲလီၤဝဲန့ၣ်, ကၠီယိၤနၤ, တဘျီညါယကိးန့ၣ်ကဲမံၤလၢကၠီယိၤနၤ တမၤလၢဘျါကၢ်နၤလၢ ကၠီယိၤနၤ, မ့ၢ်တ့ၢ်ခိၣ်ပိၢ်ဒီး မ့ၢ်ပိၢ်ဒီးဘိၣ်ဒီးမုၢ်နီၢ်ဒီး, ကၠီစးဒၣ်မ့ၢ်လၢနဒိၣ်ထီၣ်န့ၣ် နဖိသၣ်ခွါန့ၣ် ယက interview နၤတစဲးဖိနီၤ, နတၢ်အဲၣ်တီအိၣ်ပှဲၤဂၤလံလဲၣ် နတဲပျၢ်နီၤ, တၢ်အဲၣ်တီဒုးမၤလၢာ်လၢၤဘၣ်, မၤလၢာ်လၢၤဘၣ်နီၤ, ပှၤ 12 ဘ့ၣ်ဝး ဝဲယဆိကမိၣ်န့ၣ် ကပှဲၤထီၣ်ဒၣ် 15 ဘ့ၣ်လိၣ်တ့ၢ်, အဝဲဘီရံၣ်စူၤတဘ့ၣ်လီၤ, ဘီရံၣ်စူၤတဘ့ၣ် အိၣ်ဒၣ်က့ၤတဂၤလီၤနီၤ, ခဲကဲဃုလဲၤလိာ်ဃုတဘၣ်ဘၣ်, ခဲကဲဃုလဲၤလိာ်န့ၣ်တဲန့ၣ် မ့ၢ်တလိၣ်ဃုဘၣ်, တၢ်သၢပနံးမွဲ သၢပနံးမွဲဒီး, လၢနတဲဖိလ့ၣ်ဖျၢၣ်ဒီး, ဟဲထဲနၤ message လ့ၣ်ဖျၢၣ်, ယတချုးဘၣ်နီၤ ယထီၣ်တၢ်ဟးလီၢ်တပဲာ်လီၤ ပ့ၤလီၤ မ့ၢ်က့ၤကိးလ့ၣ်ဖျၢၣ်ဒီး ချုးဘၣ်နီၤ ယကဘၣ်လဲၤစၢၤတခွဲ ပ့ၤလီၤမၤလၢသီဖျၢၣ်ဒီး, ဟဲတဂၤဝံၤတဂၤ တဂၤဝံၤတဂၤ, မၤလၢာ်လၢၤဝဲလဲၣ်, ဒီဒူၣ်ဒီးကၠီနီၤ, န့ၣ်မးန့ၣ်, ဘၣ်သ့ၣ်လၢပှၤကျါဖးထီမၤပၢ်ယၤသ့ၣ်ဘၣ်, ဘၣ်သ့ၣ်သ့ၣ်ကလီၤမး ယလံၤမ့ၢ်ဘၣ်တဲဒ်ပှၤပိာ်ခွါဖိယသးနၤဒီး ယသးဟ့တပှၢ်, နသးဟ့ဒီးနဟ့ဒ်အီၤ, တဘျုးမီၤသု နတဲလဲၤလိာ်, ယတဲယၤ, ဒ်သိးဒီးပှၤကလဲၣ်နၤလၢ million န့ၣ်ဒီး, ကၠီတဘျုးလၢကးပူၤန့ၣ်, တၢ်ဒီး million ဒ်ပှၤတလဲၣ်နၤလၢၤဘၣ် နတၢ်န့ၣ်, ယကတဲပျးနၤယဟီ, ပှၤပိာ်ခွါဖိယသးနၤန့ၣ်မး ယသးဟ့ကတၢၢ်ဘၣ်မနုၤဝဲလဲၣ်, လၢယမုၣ်ကနီၤဟါန့ၣ်မး ယတဃုထၢပှၤပိာ်ခွါဖိယသးနၤဘၣ်, ယဃုထၢပှၤပိာ်ခွါဖိယသးဃဲၤဃဲၤဖိတထီဖိန့ၣ်, ဒ်သိးဒီးဘၣ်ကၣ်နၤ, ဒ်သိးတခွဲဘိန့ၣ်, န့ၣ်ဒီး ကဲန့ၣ်မး, တၢ်ဘၣ်မနုၤဃိလဲၣ်, ပှၤပိာ်မုၣ်ဘၣ်တနီၤန့ၣ် နကွၢ်န့ၣ် ဒိၣ်မုၣ်ဂ့ၤမးန့ၣ် အဖီဘၣ်က့ၤအီၣ်ညၣ်ဝါဒီး, အဝဲစၢၤပိာ်ခွါလၢဘီၣ်ဒ်, တရၢၣ်န့ၣ် လိၣ်လၢတၢ်အဲၣ်လီၤမး, လိၣ်လၢတၢ်အဲၣ်ဝဲ, တၢ်ခဲလၢာ်ခဲဆ့န့ၣ် တလိၣ်လၢဖီဘၣ် တလိၣ်လၢခံချ့ တလိၣ်လၢ ပှၤဘီအုၣ်ဒီး ဘီအုၣ်ဒီး အိၣ်လၢအလီၤအဲၣ်လီၤကွံသးနဲဒီး ဘီအုၣ်တခါအံၤ ယသးလၢာ်ယၤ နကွၢ်တမဲာ်တခီမဲာ် နကွၢ်ဒ် နခိၣ်သၣ်ခံန့ၣ် အိၣ်ဒီးဖူဖိသ့ၣ် နကွၢ်ဒ်ကီၢ်ပူၤန့ၣ် ကဘျုးကဘျံးထီၣ်လၢာ်လံ. ဟဲလံဟီ, ကွၢ်လံဟီ, ပဝဲဒၣ်ရၢၣ် ပဘီၣ်နာ်က့ၤသ့ၣ်, ပဘီၣ်လၢလီၤအဲၣ်မး, ပဘီၣ်လၢဖီဘၣ်, တမ့ၢ်ဘီၣ်အုၣ်လူၤကူာ် သိလီၤကစူၤ သိလီၤကစဲး, ဘၣ်ဟးလၢလ့ၣ်တမ့ၢ်ဘၣ်. ဟးပီၣ်ကျၢၤလီၤတဲက့ၤ, ဟးပီၣ်ကျၢၤန့ၣ်တဲတဂ့ၤ, မ့ၢ်ထီၣ်ပူၤလၢတကံၤခိၣ်နီၤ သၢပနံးဒုးဆိကမိၣ်ဒီး လီၤတီၢ်ဒ်နကွၢ်ကဲ, လူသၣ်လီၤရံၣ်ယၤ, ဘၣ်သးအီၣ်ဖးယံာ်လံဒီး မ့ၢ်ဆၢခဲလၢာ် နဲဒုးထူညါဒီး တၢ်တဂ့ၢ်အံၤခဲကီး နတဲယလဲၣ်အိၣ်ခိးဆိ နတဲယလဲၣ် New York, New York တဘ့ၣ်ပူၤန့ၣ် နကဲပှၤလၢအ rapper လၢအမံၤဒိၣ်ကတၢၢ်လီၤမး, rap န rap ပၠးနီတကုာ်ဖိမး, နတၢ်သးဝံၣ်ခိၣ်တီန့ၣ်မ့ၢ်ယလဲၣ်, အဃိန့ၣ် ယကမၢပှၤ subscribe နၤမး, န YouTube န့ၣ်မံၤယလဲၣ် ယကမၢယသမူသကိးသ့ၣ်ဟဲ subscribe နၤမး, ယလဲၣ်, န rap လီၤအခိၣ်တီတခါန့ၣ်ယလဲၣ် န rap လီၤပၠးနီတကုာ်ဘၣ်လဲၣ်. မုၢ်ဂီၤခီဒီးထံကျိနံၤ, မုၢ်ဂီၤခီဒီးတခွဲဘိ, စဲးညါဒီးဘၣ်လၢညါကိ, ညါပီၣ်လဲၣ်ဒီးတအီၣ်ဘၣ်လၢၤ, ဘၣ်ရဲၣ်ယဲလီၤ, တၢ်စဲးညါပီၣ်လဲၣ်ဘၣ်လၢဖးထီ, ဟ့ၣ်ဒံးအီၣ်ယၤဒီး ပှၤအီၣ်ကဒါက့ၤဒီး ဘၣ်လၢပယိၤဒူ, တအီၣ်ဘၣ်နီၢ်လိၣ်လၢၤဒီး ဘၣ်ရဲၣ်ပယဲန့ၣ်. မုၢ်ကၠီ ဟ့ၣ်ဒံးအီၣ်တကုာ်န့ၣ် ကယဲၢ်န့ၣ် အီၣ်ဘၣ်န့ၣ်, အဝဲန့ၣ် ဘၣ်မနုၤဃိဝဲဟ့ၣ်အီၣ်တကုာ်န့ၣ်, အဝဲသးဝံၣ်ဝဲဒၣ်ယၤ, အယဲၢ်ကလီထွံလီၤ, မၤစၢၤယၤ, နမၤလၢ baby gun ဒီးဂၤန့ၣ်, နသးဝံၣ်ကဒါမုာ်မး, gun ဒီးဂၤန့ၣ်, baby gun ဒီးနီၤယဲလဲၣ် baby gun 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 gun. က့ၤတမုာ်တဘၣ် မ့ၢ်မုာ်န့ၣ် အမုာ်လီၤ က့ၤ နတမုာ်တဘၣ် ယသ့ၣ်ညါန့ၣ်, ယကလဲၤပှ့ၤဒီးနၤ ဘံယၤတဖၣ်ဝံၤဘၣ်ဘျီဒီး ဟဲက့ၤ ယက interview အါထီၣ်နၤနီၤ, ဖဲဝဲယလဲၤပှ့ၤထံလၢဝါဘၣ်. ယဖိဒိၣ်မုၣ်အိၣ်ခံဂၤညါ ယကစးနၤတဂၤ, ယဖိဒိၣ်မုၣ်န့ၣ် ယသ့ၣ်ညါ ဆဲးခူယၤဖးယံာ်လံ ယမၤဃုာ်ဘၣ်အီၤ. အလီၤဂာ်မုၢ်ဂၤ, ယဖိဒိၣ်မုၣ်န့ၣ် မ့ၢ်ဘၣ်သ့ၣ်အလီၤဂာ်မုၢ်ဂၤတကျီၢ်ဃီလီၤ, အ body သ့ၣ်တကျီၢ်ဃီလီၤ. ယစဲးယဲန့ၣ်လဲၣ်, အဝဲန့ၣ်မ့ၢ် snow ခါဒ်ဝဲန့ၣ် ကလၢာ်တံၢ်အဝဲန့ၣ်, ပှၤနာ်က့ၤလၢယၢ်ကတၢၢ်လၢ်ဒ်တကလၢာ်လၢၤဘၣ်, ယၢ်ကတၢၢ်လၢ်သီၣ်ဖုဖၠူၤက့ၤဂီၤဒ်, ဘၣ်တၢၢ်ဆိလီၤဝဲန့ၣ် ဘၣ်တၢၢ်ဝဲအံၤလီၤ. အံၤလၢအဝဲလဲၤခီဖျိဝံၤလံနီၤ, ယၢ်ကတၢၢ်လၢ်ဂီၤသီၣ်ဖုဖၠူၤ, အဃိသတးန့ၣ် အဝဲလီၤဃဲၤလၢာ်လံ အဘီၣ်ဂ့ၤတန့ၢ်လၢၤလံဧါ, အဝဲနၢဝဲကလံၤတဆံလၢၤဘၣ်, အဃိသတးန့ၣ် ဘၣ်ဟဲခွဲးညၣ်လီၤ ဘၣ်ဟဲနၢဝဲကလံၤဆံလၢအံၤဒံးဧါ, ဒ်သိးဒီးတၢ်အိၣ်ဆူၣ်အိၣ်ချ့ကဂ့ၤထီၣ်က့ၤန့ၣ်. ဘျးကနၤ, ဘျးကနၤ ကိးပသူမးဘၣ် ကိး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 , ကိးပသူ, ကိးပသူတဘျီယၤ ပယိၤဒူကိးဝဲဒၣ် ဃဲၤစူၤနၤ, ဃဲၤစူၤနၤဝဲလဲၣ်, ဒိၣ်ပိာ်ခွါတၢ်ကဲယၤစးန့ၣ်ဝံသကိးလီၤတၢ်, စဲသံဟါ ဝဲကိးနၢ်မံ, စဲသံဟါမး, ဝဲပျးလီၤကွဲးအိၣ်ဘျီဒီး စဲသံဟါတဂၤခီဒီးအံၤ, အပာ်ထီၣ်ယၤခိၣ်ဆူၣ်, အမဲာ်သၣ်ဘံၣ်စံးဘံၣ်စံး, လၢမဲာ်တရီးဖဲန့ၣ် အီၣ်ဘၣ်တဘျုး, အ့ၣ်ထီၣ်မဲာ်ဒ်, ဘၣ်တဲညါယဝၤတဘၢဘၢတဘၣ်လဲၣ်, ယဝၤ, ဝၤမ့ၢ်မၢလဲၤလဲၤနၤဘၣ် ယတလဲၤဘၣ်, မၤကဝဲလဲၣ် နတလဲၤဘၣ်နာ်က့ၤသ့ၣ်, ပတဲလၢ, ပတဲလၢ, လဲၤတဂၤတကလီၤတဲာ်လီၤ. ပတဲလၢ, ပတဲလၢဖးထီလီၤဒီး ဘၣ်ဃးဝဲလဲၣ်, ဖုပနၢ်ကိးန့ၢ်အမံၤလၢအန့ၣ်ဟီဒီး, ဖုပနၢ်ကိးန့ၢ်အမံၤလၢအဝဲ, အန့ၣ်, က့ၤကီး, က့ၤကီး, က့ၤကီးတမ့ၢ်ဘၣ်ဝဲ, အိၣ်ခိးအိၣ်ခါဒံး, ပလူဝါတမ့ၢ်ဘၣ်. ယဝၤန့ၣ်အလီၤဂာ်ပဲ, ယဝၤန့ၣ်အလီၤဂာ်ပဲတကိးဝဲ. ပဲတကိးလၢ, မ့ၢ်ဒိၣ်ပိာ်ခွါဒီး, မ့ၢ်စဲးအီၣ်သးမူနီၢ်ယၤ, အီၣ်လၢကိၣ်ဘျီၣ်ဟ့ၣ်ဖီၣ်ဒ်သိးယၤ မ့ၢ်ဆ့ကၤ, ခီၣ်ဖံးဒ်သိး, ခါပာ်သ့ၣ်ခါပာ်လၢ ကိးကံယဲမး, ဘၣ်သ့ၣ်ဒီး မုၣ်ကနီၤကစဲးဒံးမး, နမၤနတၢ်တကွဲးတၢ်မ့ၢ် ကၤနမၤဆ့ကၤဟီန့ၣ် မ့ၢ်လဲၣ်မနၤ, အကၤဖိမုၣ်က့ကၤ, မုၣ်ကနီၤမ့ၢ်ကွၢ်လၢလီၢ်ခံဒီး, ဒိၣ်ပိာ်ခွါဒီး အပ့ၢ်ပှဲၤတစဲးတမှဲး ဘိၣ်တပှဲၤဘိၣ်တပှဲၤ, ပှၤမ့ၢ်ထံၣ်ဒၣ်လၢမဲာ်သၣ်ဒီး မ့ၢ်နံၤအီၤပှဲၤထံၣ်ဒီး, အမဲခါန့ၣ်ဒီး ကွၢ်အံၤ, ယတဲနၤကဲပှၤဒိအခွံအိၣ်ဘ့ၣ်န့ၣ်ဧါ, ညါဒ့ကဲ, အဆဲးလီၤမၢ်သးသ့န့ၣ်ဧါ အဝဲန့ၣ်ဒီးအမဲအိၣ်ခါန့ၣ်ဧါ, အဝဲယါလိာ်သးလၢတၢ်သူဒံဧါ, ဒီးပှၤဘၣ်တဲနၤညါတဘၢဘၢန့ၣ်မ့ၢ်လဲၣ်ထီ, မ့ၢ်န့ၣ်မူကၠီလၢယဝၤမရၤဒိၣ်တၢ်ဂ့ၤလီၤ, မူကၠီလၢယဝၤ, မူကၠီလၢနဝၤန့ၣ်ဧါ, မူကၠီဒိၣ်ပိာ်ခွါဂ့ၤဝဲယၤ, ဒ်ပှဲၤမး, ဒ်ပှဲၤ, ဆဲးလီၤစ့အဖၢကသးကန့ၣ်ဒီး ဆဲးလီၤစ့ဟၢဖၢကဲကီး သီၣ်လၢလၢပြဲၤ, ဝဲကၠီနၤတဝီ, အဝဲန့ၣ်စ့လီၤဝဲန့ၣ်, ညၣ်ဝါတစဲးဖိ, နာ်က့န့ၣ်ဒီး, အမဲာ်သၣ်လၤအၢကွံာ်က့ၤ, မၤလၢယမဲာ်သၣ်ပသးလီၤအဲၣ်ဒိၣ်ကဲးမး, မဲာ်သၣ်လီၤ အကရံၣ်ဒံၣ်ဒီး ခ့ကၠီအူန့ၣ်, ကဲပၠးကီၢ်ခိၣ်ကီၢ်နၢ်သဲးနီၤ, နကွၢ်ကဲန့ၣ်တိၤန့ၣ်, နကိးသးန့ၣ်တိၤန့ၣ် နကွၢ်နမုာ်လၢၤဘၣ်, နကိးနယံၤနဝဲမံၤတိၢ်ဝဲန့ၣ်, ကၠီစီဟ့ၣ်ဝဲ, ကၠီစီ ကယီမ့ၢ်ပၢ်နမုာ်နကၠီညါ ကယီမ့ၢ်ပၢ်ယဟဲနမုာ်ဘၣ် ဆိကမိၣ်ယလီၤ, ခီဖျိနပၢ်အဃိယဟဲမး, ဟးပာ်ခူသူၣ်တဘျုးလၢကါပူၤလီၤ, လၢ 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 အံၤန့ၣ်, ကၠီ နတဲလၢယဘၣ်တ့န့ၣ် န comment, န comment ကတ့တၢ်တ့ကမဲကီးဒံး, ဒီးယတဲဒၣ်ယတ့တမုာ်ဘၣ် ဘၣ်မနုၤအဃိလဲၣ် တၢ်တ့ကမဲကၢ်လၢာ်, ဘၣ်မၤတၢ်တ့ကမဲယသးလၢပှၤတ့ကသ့ၣ် comment န့ၣ်, နဘၣ်တ့လၢ နဘၣ်တ့လၢစဲးဝဲဒၣ်အံၤ တၢ်လီၤဂာ်ပှၤကညီ စုပှၤကညီခီၣ်လီၤကဲး, လၢထၢၣ်ပူၤန့ၣ် dollar အိၣ်ဝဲ, dollar အိၣ်ဧါ, လၢစဲးယၤ, ဝဲန့ၣ် လၢအဝဲအလဲလၢအဝဲပမၤတၢ်မၤပှ့ၤန့ၣ် အဝဲကဲလီၤသးမး, နမၤဝဲ comment ဂ့ၤလံ ပှၤလဲၤမၤဂ့ၤထီၣ်န့ၣ်ဘျီဒီး လဲၤခီလီၤက့လဲၣ်, နမၤလဲၤလၢတမီၣ်ဘၣ်ကွၢ်လီၤဒ်အီၤ, ဘၣ်ခိးကဆှီဘၣ် ဘၣ်သ့, နတၢ်န့ၣ်မ့ၢ်လဲၤမၤလၢစဲးဒီး ကလၢာ်ဒီဒူၣ်ဒၣ်အံၤ, ယမ့ၢ်မၤလၢစဲးဒီးဘၣ်ဒီး, ပမၤတၢ်ဖိကစၢ်ဂၤန့ၣ် ဆိကမိၣ်န့ၣ် မ့မ့ၢ်မုၢ်တဒီး အဃိန့ၣ် သမူသကိးသ့ၣ်နီၤ ခ့ကၠီလိၣ်ဘၣ်မါတဂၤမး လၢကသ့ကစီန့ၢ်အစုမဲခီ, အဃိန့ၣ်သုမ့ၢ် ဟးလၢပှၢ်ပူၤ တၢ်ဖီအီၣ်လၢာ်လံ, အဃိန့ၣ် လိၣ်ဘၣ်မါတဂၤလၢကမၤကစီဝဲဒၣ်စုမဲခီ မဲကတ့န့ၢ်အီၤမး ယဝဲမၢယတ့နီၣ် ယတ့ကဲဝဲလဲၣ် တမ့ၢ်ယဝၤ ယဝၤမးယတတ့နီတဘျီ, တၢ်မ့ၢ်တကးကီၢ် နဟးဒိးလၢခီၣ်ဖံးစံးကဲယဲန့ၣ် မၤသးကိးညါလံ နခီၣ်နုာ်ဘၣ်, နဟးဒိးလၢခီၣ်ဖံးလၢခီၣ်ဖျီၣ်ခါန့ၣ်ဧါ, တနွံဘၣ်ဘၣ်လီၤတၢ်, ခီၣ်ဖျီၣ်ဒီးတစိၢ်လီၢ်လီၢ်လီၤဒီး, လၢဘ့ၣ်လီၤထံဃီနၢထီၣ်ထံ နါဒ့ခံကးကံတမှံ, ကွံာ်လီၤထံကျါညၣ်ထီၣ်ဖီတဘျုးဘ့ၣ် လီၤ. တၢ်အံၤတခါညါ နဆိကမိၣ်ဒ်နမါကအိၣ်ဒံးဧါ, ပှၤမၤနာ်က့ၤသ့ၣ် ယမၤဘူၣ်လၢၤဘၣ်, ပှၤနမၤမါဘၣ်ပျံၤမါဒီး အမဲရကၤကီၢ်, နမၤမါ နမၤတၢ်ဘၣ်လံသ့ၣ် အဝဲတဘၣ်ဘၣ်လံ, အဝဲမ့ၢ်တဲနၤလၢ ကမၣ်လီၤဒီး နလွဲၤလီၤဒီး, ညါန့ၣ်တခါညါန့ၣ် နမၤမါလၢၤဘၣ်သိး, မၤမါဘူၣ်လၢၤ, လိၣ်ဝဲနီၢ်ဘူၣ်ဘီအိၣ်လၢၤ ပလဲၤတၢ်မၤပဟဲက့ၤယၤ, အဝဲလၢန့ၣ်ဟီဒီး စဲးသးလၢလီၢ်မံခိၣ်မ့ၢ် တၢ်သူအတၢ်ဝါမ့ၢ်မတၤဒုလီၤ, နမ့ၢ်ထံၣ်လီၤယၤ, နသးဘၣ်ဒိနာ်က့ၤသ့ၣ် နမၤတဘၣ်, နကကျီသံအီၤ နကဘၣ်လၢအိၣ်ထီၣ်ပူၤ, ကမၣ်ကၠီနီၤ, ကမၣ်လၢကၠီ, အိၣ်နဘၣ်ကၢၢ်လီၤကီးလီၤဒီး ဘၣ်ထံၣ်ဒီးမုၢ်ထံၣ်ဒီးလါလီၤ. မ့ၢ်ဃု, လၢယကတဲပျးနီၤ တကလုာ်န့ၣ်ဃုဝဲဟါန့ၣ် ဃုအသးဂ့ၤယဲသိးယၤနီၤ, အိ သးဂ့ၤန့ၣ်တဲတဂ့ၤတဲနၤ, တၢ်လၢပနၢ်ဘှါန့ၣ် အဘျၢၣ်တၢ်နုာ်ယီၤမး, အသးဂ့ၤလံဂ့ၤတံၢ်, မ့ၢ်တၢ်တုၤလၢအမ့ၢ်တဂ့ၤလီၤ အဝဲတက့ၤဒဲးအိၣ်ကျါန့ၣ်, အဃိန့ၣ် နမ့ၢ်ဃုနမါန့ၣ် ဃုအသးဂ့ၤယဲသိးယၤဘျီဒီး အနၢ်ပၢၢ်ဝၤမး, မၤတဘူၣ်လၢၤဘၣ်နၢ်န့ၣ်ဒီး အနၢ်ပၢၢ်ယဲ ယနၢ်ပၢၢ်ယဘျါကၢ်နၤမးမးန့ၣ်ဧါ, ယဘျါကၢ်နၤဟးယူၤပလဲၤယူၤနၤသ့ၣ်ဟးက့ၤန့ၣ်ဧါ, အဝဲန့ၣ်ဒီး နါဒ့ခံမ့ၢ်တကၢ်ဘၣ်ဒုးဝဲန့ၣ်ဒီး မဲာ်ပီၤတဘျုးဘ့ၣ်ဧါ, တဲဘျါကၢ်နၤဘၣ်မံဒီယုၢ်လၢတိၤဖီလာ်, ဒီးတိၤဖီလာ်အံၤ တၢ်အီၤတိၤဖီလာ်အံၤ ဘျါမံဘျါစဲးခိၣ်လီၤလးန့ၣ်ဧါနီၤ, မ့ၢ်အဃိန့ၣ် ဒီပုၢ်ဝဲၢ်သ့ၣ်ကဲလီၤနီၤ ကတဲကတဲက့ၤနီၤ, ယဝဲမံၤလၢ Kim Jong Un မး, ဟးဃုမါလၢအိၣ်တဘျီန့ၣ်လံ ယလဲၤလီၤလၢ Facebook ပူၤဒီး အဃိန့ၣ် ပှၤတအဲၣ်အီၤနီတဂၤဒံးဘၣ်မး, ဘၣ်မနုၤအတၢ် အဝဲလိၣ်ဘၣ်လၢ အမါလၢပှၤကတ့န့ၢ်အစုမဲာ်ခီၣ်မဲာ်အဃိန့ၣ် ဟးဃုဝဲလဲၤလိၤ ကကဲဃုဝဲတဘၣ်ဘၣ်, အဃိန့ၣ် ဒီပုၢ်ဝဲၢ်သ့ၣ် မၤစၢၤယဲနီၤ support ယဲလၢကန့ၢ်အမါတဂၤ ဟးဃုန့ၢ်အီၤနီၢ်ကီၢ်လီၤ လံအီၤသ့ဘၣ်အံၤ, လီၤကီမးလၢပှၤကတ့န့ၢ်အစုမဲာ်ခီၣ်မဲာ် စုမဲာ်ခီၣ်မဲာ်ဘၣ်တၢ်သူ တၢ်သူဝဲလဲၣ်, တၢ်ကဝဲၤဧါသ့ၣ်န့ၣ် ဘီၣ်သိၣ်တၢ်ကဝဲၤ အဃိန့ၣ် ဒီပုၢ်ဝဲၢ်ကနီၤ Kim Jong Un အိၣ်ဖဲ New York ပူၤလီၤနီၤ သုမ့ၢ်ဘၣ်သး စဲးသွဲအီၤန့ၣ် ဟဲဃ့လၢနီၢ်ကွၢ်ချၢအိၣ်အံၤနီၤ နီၢ်ကွၢ်ချၢကကျဲၤန့ၢ်သုကနၤ န့ၣ်လီၤ န့ၣ်လီၤ ပှၤ ကဲထီၣ်ဒၣ်အံၤ မုၣ်ကမဲနာ်က့ၤသ့ၣ်န့ၣ်လီၤ တလၢာ်ကျိၣ်လၢာ်စ့နီတဘၣ်ဘၣ် စ့အိၣ်ဒီဒူၣ်အံၤ, စ့အိၣ်လၢထွံၣ်ခံဒုမ့ၢ်မး, လၢညါပယိၤနတဲယဲလဲၣ်, ထွံၣ်ခံဒုလၢဖဲထူဖးဒိၣ်တဘိညါလဲၣ်န့ၣ်, အိၣ်နၣ်ရံၣ်ထူအိၣ်ခဲလၢာ်လဲၣ်, အိၣ်ခဲလၢာ်လီၤ, အဃိန့ၣ်နီၤ, အိၣ်လၢ ယၣ်လုာ်ထူသဲး ခိၣ်တခၢၣ်ထူ, ချီၣ်ထူသဲးအိၣ်, အဃိန့ၣ် ယလီၤနီၤ ခံကၠီနီၤ.